နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တၢ်ကစီၣ်တခါအံၤ ယကတဲအါထီၣ်ကဒီးဘၣ်ဃးဒီးတၢ်ဂ့ၢ်တၢ်ကျိၤဖဲယတဲဂ့ၤသုဖဲမုၢ်ဃ့ၢ်လီၤ အီၣ်ကိၣ်ကိၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ ကိးဝဲဒၣ် မတံၣ်ၶၠိ สุดสัปดาห์ မ့မ့ၢ်လၢကီၤလၤဝါကျိာ်န့ၣ်ဒီး matichonweekly.com အတၢ်ကစီၣ်သန့, ပှၤလၢအဂဲၤဝဲဒၣ်တၢ်ကစီၣ်ဘၣ်ဃးဒီး အီၣ်ကိၣ်ကိၣ် အတၢ်သံတဘျီညါအံၤန့ၣ် တမ့ၢ်တၢ်ကစီၣ်သန့လၢအဒိၣ်နီတခါဘၣ်. မတံၣ်ၶၠိ สุดสัปดาห์ နာ်က့ တမ့ၢ်တၢ်ကစီၣ်လၢအမံၤဟူဘၣ်, ဘၣ်ဆၣ်နာ်က့ဒီးဘၣ်တၢ်သ့ၣ်ညါ မ့ၢ်ဝဲဒၣ်တၢ်ကစီၣ်သန့တခါ, ဖဲမဆါလၢယတဲဂ့ၤတံၤသကိးသ့ၣ်တဖၣ်လၢ Thai PBS န့ၣ်ဒီး မ့ၢ်စ့ၢ်ကီးဝဲဒၣ် TV channel တခါ လၢပှၤတကွၢ်အါလၢကဲၣ်ဆိးဘၣ်. အဃိသတးဒီးန့ၣ် တၢ်ကစီၣ်လၢဂဲၤဝဲဒၣ် အီၣ်ကိၣ်ကိၣ် အဂ့ၢ်အကျိၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအမံၤတဒိၣ်လၢကဲၣ်ဆိးဘၣ်. ဘၣ်ဆၣ်သနာ်က့ဒီး အစှၤကတၢၢ်န့ၣ်ဒီး တၢ်ကစီၣ်ခံခါလံ လၢပာ်ဖျါထီၣ်ဝဲဒၣ်ဘၣ်ဃးဒီး အီၣ်ကိၣ်ကိၣ် အတၢ်သံတဘျီညါအံၤ အဂ့ၢ်အကျိၤန့ၣ်လီၤ. အဝဲ မတံၣ်ၶၠိ สุดสัปดาห์ န့ၣ် ကွဲးလီၤဝဲဒၣ် အတၢ်ကစီၣ်ခိၣ်တီတဲဝဲဒၣ်လၢ NGO ดังสหรัฐ เปิดรายงานแฉสี่ทหารไทย รุมทรมานสังหารชายเมียนมาที่แม่สอด တဲဝဲဒၣ်လၢ အမဲရကၤအ NGO တၢ်ကရၢကရိတခါ ပာ်ဖျါထီၣ်ဝဲ ယိၤသုးလွံၢ်ဂၤ မၤနးဝဲဒၣ်မၤဆါဝဲဒၣ် ကီၢ်ပယီၤခွါတဂၤ ဒီးမၤသံကွံာ်ဝဲဒၣ် ဖဲဝ့ၢ်မဲၢ်ဆီးအတၢ်ပၢပူၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး မတံၣ်ၶၠိ สุดสัปดาห์ ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 15, 11, 2024 တၢ်ဆၢကတီၢ်ခီန့ၣ် အဝဲတကွဲးလီၤဝဲဒၣ်ဘၣ်နီၤ. တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကါအံၤ, တဲဝဲဒၣ် Fortify Rights အတၢ်ကရၢကရိ မ့ၢ်ဝဲဒၣ်ပှၤခွဲးယာ်ဂ့ၢ်ဝီအတၢ်ကရၢကရိဖးဒိၣ် လၢအဝဲဒၣ်ထံဂုၤကီၢ်ဂၤအတၢ်ပာ်ဖျါထီၣ်ဝဲ, တဲဝဲဒၣ်ပှၤကီၢ်ပယီၤခွါတဂၤ ဘၣ်တၢ်ဖီၣ်အီၤလၢယိၤသုးဝံၤဘျီန့ၣ်ဒီး ဘၣ်တၢ်မၤဘၣ်ဒိဆါအီၤနးနးကလဲာ်တုၤလၢအသံဒၣ်ဝဲ, တုၤလၢအသံဝဲတစု. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဖဲလါ January ထီၣ် 12 သီ 2024 ဖဲနံၣ်စးထီၣ်တၢ်တနံၣ်ညါအံၤန့ၣ်လီၤ. တၢ်ဂ့ၢ် တၢ်လီၢ်လၢတၢ်ကဲထီၣ်သးန့ၣ် မ့ၢ်ဝဲဒၣ်ယိၤဒီးပယီၤအကီၢ်ဆၢ လၢဝ့ၢ်မဲၢ်ဆီးအတၢ်ပၢပူၤ ဒီးပှၤလၢအသံမ့ၢ်ဝဲဒၣ် အီၣ်ကိၣ်ကိၣ် အသးအိၣ်ဝဲဒၣ် 37 နံၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ်ဒီး တဲဝဲဒၣ်ဖဲ 12 သီ 2024 ကဘၣ်ဝဲဒၣ်ဖဲမုၢ်ဟဲထီၣ်ထီလံ. ဖဲန့ၣ်န့ၣ် တၢ်ကစီၣ်ကွဲးဖျါဝဲတဲဝဲဒၣ် ယိၤသုးလွံၢ်ဂၤဖီၣ်ဝဲဒၣ်အီၣ်ကိၣ်ကိၣ် လၢတၢ်လီၢ်တတီၤ ဘၣ်တၢ်ကိးဝဲဒၣ်လၢ พื้นที่ 70 ไร่ 70 ไร่ အတၢ်လီၢ်တဲဝဲဒၣ်ကကန့ၣ် မ့ၢ်ဝဲဒၣ်တၢ်လီၢ်တတီၤလၢအဘူးတၢ်လီၤဝဲဒၣ်အသးဒီးယိၤဒီးပယီၤအကီၢ်, ဒီးတဲဝဲဒၣ်အီၣ်ကိၣ်ကိၣ်အံၤန့ၣ် လၢအပူၤကွံာ် အဝဲမ့ၢ်စ့ၢ်ကီးဝဲဒၣ် ဒူသဝီပှၤဟံးတၢ်ဘံၣ်တၢ်ဘၢလၢယိၤကိးဝဲဒၣ် ဆီရီဘီ ဖဲပတၢ်ဖီၣ်အဆၢကတီၢ်ခါန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်တၢ်သံကွၢ် လၢဆ့ကၤလၢအဝဲကၤဝဲဒၣ်လၢအမ့ၢ်ဆီရီဘီအဆ့ကၤန့ၣ် မ့ၢ်ဝဲဒၣ်ပှၤဘၣ်မူဘၣ်ဒါလၢကီၢ်ကၠီၣ်တဲၣ် ပှၤဟံးတၢ်ဘံၣ်တၢ်ဘၢလၢဒူသဝီပူၤ ဘၣ်မနုၤအဃိသတးလဲၣ်. အဝဲမ့မ့ၢ်ပှၤကီၢ်ပယီၤ အိၣ်ဒီးတၢ်ခွဲးတၢ်ယာ်လၢလဲၤကၤဆ့ကၤတဘ့ၣ်န့ၣ်သ့ကလဲၣ်, တနီၤနီၤဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲတဲဝဲဒၣ်အီၣ်ကိၣ်ကိၣ်န့ၣ် မ့ၢ်အဝဲဒၣ်မ့ၢ်စ့ၢ်ကီးဝဲလၢအပူၤကွံာ် ဆီရီဘီဒူသဝီတဂၤစဲဃဲၤ တဲဝဲဒၣ် တဲဝဲဒၣ်တၢ်လၢဆီရီဘီန့ၣ်ဒီး ကဘၣ်တၢ်ပာ်ထီၣ်ဝဲဒၣ်အီၤ လၢကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါ ဟဲသးခီဖျိလၢတဲဝဲဆ့ကၤ အသးနါပှၢ်လိၤန့ၣ် အိၣ်ဝဲဒၣ်ဒီးပၢပြးအတၢ်ပနီၣ် အလိကိၣ်တခါ အဃိသတးဒီးန့ၣ် ကဘၣ်မ့ၢ်ပှၤလၢပာ်ထီၣ်အီၤ, ပှၤလၢအပာ်ထီၣ်တၢ်န့ၣ် အခီပညီကဘၣ်မ့ၢ်ကီၢ်ကၠီၣ်တဲၣ်အပဒိၣ်န့ၣ်လီၤ. ဒီးပှၤလၢကဘၣ်ကဲဆီရီဘီန့ၣ် ကဘၣ်မ့ၢ်ဝဲဒၣ်ပှၤကီၢ်ကၠီၣ်တဲၣ် ဒူၣ်ဖိထၢဖိထံဖိကီၢ်ဖိလီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်ကွဲးဝဲဒၣ်လၢလီၢ်ကဝီၤဖဲန့ၣ်န့ၣ်ဒီး တဲဝဲဒၣ်လၢ ပှၤဖဲန့ၣ်န့ၣ် အခီပညီပှၤအိၣ်ကျဲကျီၣ်သး, ပှၤယိၤကီၢ်အိၣ် ပှၤကညီလၢန့ၣ်တကပၤဒီးအိၣ်က့ၤ, အဃိသတးဒီးန့ၣ်ဒီး တဲဝဲဒၣ်လၢ အဝဲအီၣ်ကိၣ်ကိၣ်န့ၣ် အိၣ်စ့ၢ်ကီးဒီး တၢ်အုၣ်သး လၢအအိၣ်ဝဲဒၣ်လၢယိၤကီၢ်ပူၤဖးယံၤဖးထီလံ, ဒီးလီၢ်ကဝီၤဖဲဖဲန့ၣ်န့ၣ် တဲဝဲဒၣ် ဘၣ်တဘျီဘျီန့ၣ် လၢတၢ်တသ့တဘၣ်ဘၣ်အလီၢ်န့ၣ်ဒီး ပှၤပာ်ထီၣ်ပှၤလၢန့ၣ်တကပၤကဲဆီရီဘီအိၣ် တဲဝဲဒၣ်ဟဲသးခီဖျိလၢလီၢ်ကဝီၤဖဲန့ၣ်ဒီး ပှၤကီၢ်ပယီၤဖိအိၣ် ဂီၢ်မုၢ်ဂီၢ်ပၤလီၤ. အဃိသတးဒီးန့ၣ်ဒီး မၢဟံးစၢၤဝဲဒၣ် ဒူသဝီတၢ်ဘံၣ်တၢ်ဘၢန့ၣ်လီၤ. အဝဲန့ၣ်ဒီး အဝဲန့ၣ် share က့ၤဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် တကမဲာ်ကဒီး, ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်တဲဝဲဖဲပှၤဖီၣ်ဝဲဒၣ် အောင်ကိုကို ဝံၤ အဆၢကတီၢ်ခါန့ၣ်ဒီး သဝီသးပှၢ်န့ၣ် ကိးဖှိၣ်ဝဲဒၣ် အသဝီဖိသ့ၣ်တဖၣ်န့ၣ် မၢလဲၤပာ်ဖျါထီၣ်သး လၢတၢ်လီၢ်လၢပှၤဖီၣ် အောင်ကိုကို အလီၢ် တဲဝဲဒၣ်, ဒ်သိးဒီး ကဆီၣ်သနံးဝဲဒၣ်ယိၤသုးလၢကပျၢ်ကွံာ်ဝဲဒၣ် အောင်ကိုကို န့ၣ်လီၤ. ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ်လၢယိၤသုးတပျၢ်ကွံာ်ဘၣ်န့ၣ်ဘၣ်ဒၣ်လီၤ. အဝဲစးထီၣ်မၤဒၢၣ်ဝဲဒၣ် အောင်ကိုကို တဂၤအံၤတထံၣ်ဃီ တဲဝဲဒၣ်, ဒီးပှၤလၢအထံၣ်တၢ်သ့ၣ်တဖၣ်န့ၣ် တဲဝဲဒၣ်ယိၤသုးသ့ၣ်တဖၣ်န့ၣ် သူဝဲဒၣ်သ့ၣ်ကုာ် တီၢ်ဝဲဒၣ် အောင်ကိုကို တဂၤန့ၣ် လၢအခိၣ်သၣ်ဃံ ဒီးအမိၢ်ပှၢ်အလိၤ ဆူၣ်ဆူၣ်ကလာ်တဘျုးထံၣ် တုၤဝဲဒၣ်လၢ အောင်ကိုကို န့ၣ် တူၢ်ဝဲဒၣ် ဘၣ်ဒိဝဲဒၣ်နးနးဒိၣ်မးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်တဲကဒီးဝဲ တဲဝဲဒၣ်ဖဲမုၢ်ဃ့ၢ်လီၤ 3 နၣ်ရံၣ် ဖဲတၢ်တနံၤန့ၣ်ဒီး ဘၣ်တၢ်ထံၣ်ဝဲဒၣ် အောင်ကိုကို အကၠိၣ်အခီပညီ အဝဲသံဝဲဒၣ်လံန့ၣ်လီၤ. ပှၤထံၣ်ဝဲဒၣ်ဖဲလီၢ်ကဝီၤဖဲ ဘၣ်တၢ်ဖီၣ်အီၤချုးအလီၢ်န့ၣ်လီၤ. ဒီးအကၠိၣ်န့ၣ် တၢ်ကစီၣ်တဲဝဲဒၣ်လၢအိၣ်ဒီးအပူၤလီၢ်ပူၤကျဲ ထီၣ်လုာ်ထီၣ်လါအိၣ်ဒီးအသွံၣ်သ့ၣ်တဖၣ်န့ၣ် ဒီတဂၤညါတဲဝဲဒၣ်, အခိၣ်သၣ်ဃံန့ၣ် အိၣ်ဒီးတၢ်ပူၤလီၢ်သ့ၣ်တဖၣ် အါအါဂီၢ်ဂီၢ်တဲဝဲ, ဝံၤဘျီန့ၣ် တဲဝဲဒၣ်လၢ ဖိပှၢ်ကရဒိၣ်ကဲ အမဲာ်သၣ်အဃံဒီးအနးဒ့န့ၣ် ကၢ်တိာ်တဲဝဲဒၣ်. အဃိသတးန့ၣ် ဒုးသ့ၣ်ညါပဝဲဒၣ်သ့ၣ်တဖၣ်လၢအဝဲဘၣ်တၢ်မၤဒၢၣ်အီၤနးနးကလဲာ် ဖဲဘၣ်တၢ်ဖီၣ်အီၤအဆၢကတီၢ်ခါန့ၣ်လီၤ. တၢ်ဒ်အံၤသ့ၣ်တဖၣ်န့ၣ် ပှၤတကြၢးဘၣ်လၢကဲထီၣ်အသးလၢဒီးယိၤသုးဘၣ်. မ့မ့ၢ်လၢပယီၤသုးဒီး ပကတဲတ့ၢ်မးလၢ ပနာ်အီၤမး, မ့မ့ၢ်လၢပယီၤသုးမၤတၢ်ကကါအံၤန့ၣ်ဒီး ပနာ်အီၤသ့လီၤ. ဘၣ်ဆၣ်သနာ်က့ဒီး အဝဲယိၤသုးနၤဧၢ, ပတထံၣ်လၢယိၤသုးအိၣ်ဒီးတၢ်သကဲးပဝးလီၤပျံၤလီၤဖုးအၢသီကြီကြီကကါအံၤဘၣ်. ဘၣ်ဆၣ်သနာ်က့တၢ်တဝီညါအံၤ မ့ၢ်တၢ်လၢလီၤပျံၤဒိၣ်မး. တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢဖဲ ဘၣ်တၢ်ထံၣ်န့ၢ်က့ၤဝဲဒၣ် အောင်ကိုကို အကၠိၣ်ဘျီန့ၣ်ဒီး အဘူးအတံၢ်အဆွေမျိုးသ့ၣ်တဖၣ်န့ၣ် လဲၤကၠီၤဝဲဒၣ် အောင်ကိုကို အကၠိၣ်လၢသီခါဖၠၣ်ပူၤ လဲၤမၤဝဲဒၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒုးတဒွဲၣ်ဝဲဒၣ် တထံၣ်ဃီဘၣ်. အဝဲဒၣ်ကအိၣ်ခိးဝဲဒၣ်တုၤလၢပှၤကဘၣ်ကူးဘၣ်ကၤဘၣ် စံးကွၢ်ဝဲဒၣ်အတၢ်သံတဘျီအံၤ ကဖျါလီၤလဲဝံၤမးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် အဝဲကွဲးကဒီးဝဲတဲဝဲဒၣ်လၢ အောင်ကိုကို အတၢ်သံတဘျီညါအံၤန့ၣ် ဒုးကဲထီၣ်ဒုးထိၣ်ဂဲၤထီၣ်ဝဲဒၣ် ပကတဲကလဲၣ် ယိၤတဲဝဲဒၣ် กระตุ้นให้เกิดการสอบสวนโดยเจ้าหน้าที่ตำรวจ အောင်ကိုကို အတၢ်သံတဘျီညါန့ၣ် ဒုးထိၣ်ဂဲၤထီၣ်ဝဲဒၣ် လၢပှၤဘၣ်မူဘၣ်ဒါဒ်အမ့ၢ်ပၢၤကီၢ်သ့ၣ်တဖၣ်န့ၣ် ကဘၣ်ဃိထံတၢ်ဂ့ၢ်တခါအံၤ မ့ၢ်လီၤတံၢ်လီၤဆဲးန့ၣ်လီၤ. အဃိသတးဒီးန့ၣ် ဖဲအဝဲသံဝဲဒၣ်ဖဲ 12 သီလါ January ဝံၤဘျီန့ၣ်ဒီးလါ February အတီၢ်ပူၤန့ၣ် တၢ်တနံၣ်ညါအံၤ လၢအဝဲဒၣ် အဝဲဆီရီဘီလၢအကျါတဂၤ အဝဲကွဲးဖျါဝဲဒၣ်အမံၤစ့ၢ်ကီး ဘၣ်ဆၣ်သနာ်က့ ယတဖးဖျါထီၣ်ဘၣ်. အဝဲဒၣ်ဘၣ်တၢ်ဖီၣ်ကဒါက့ၤဆီရီဘီတဂၤအံၤန့ၣ် အတၢ်ကမၣ်န့ၣ် မ့ၢ်ဝဲဒၣ် မၤဒၢၣ်ပှၤဂၤတုၤလၢပှၤသံတစုန့ၣ်လီၤ. ဒီးကလဲၣ်ဃီလဲၣ်တၢ်တခါအံၤ တၢ်ကစီၣ်န့ၣ်တဲဝဲဒၣ် ပှၤထံၣ်ဝဲဒၣ်ယိၤသုး မၤဒၢၣ်ဝဲဒၣ် အောင်ကိုကို တုၤလၢတၢ်သံတစု ဘၣ်ဆၣ်သနာ်က့ဒီး တုၤမ့ၢ်လၢပၢၤကီၢ်ဖီၣ်ပှၤကညီလဲၤဖီၣ်ဒီးလၢဆီရီဘီလၢသဝီပူၤတဂၤကဒီးတဲဝဲ ဒီးဘၣ်တၢ်လိာ်ဘၢလိာ်ကွီၢ်အီၤ အတၢ်ကမၣ်န့ၣ်မ့ၢ်ဝဲဒၣ် မၤသံပှၤဂၤန့ၣ်လီၤ. ဝံၤဘျီန့ၣ်ဒီး စံၣ်ညီၣ်ကွီၢ်ဖဲမဲၢ်ဆီးပူၤန့ၣ် စံၣ်ညီၣ်ဝဲဒၣ် ဆီရီဘီလၢဘၣ်တၢ်ဖီၣ်အီၤတဂၤအံၤန့ၣ် အတၢ်ကမၣ်န့ၣ် မ့ၢ်ဝဲဒၣ် မၤသံပှၤဂုၤပှၤဂၤ ဘၣ်လီၤဝဲဒၣ်လၢဃိာ်ပူၤ 3 နံၣ်ဒီး 4 လါန့ၣ်လီၤ. အခီပညီတုၤခါအံၤဒုးပှၤဝဲတစံၣ်ထီၣ်ဘၣ်ဒံးဘၣ်. အဃိသတးဒီးတၢ်တခါအံၤလီၤ မ့ၢ်တၢ်ဂ့ၢ်တခါလၢလီၤဆိကမိၣ်ဒိၣ်မး. ဝံၤဘျီန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်ကကါအံၤ တမံၤဂ့ၤတလၢ်ဂ့ၤ တဲဝဲဒၣ်တုၤမ့ၢ်လၢဘၣ်တၢ်သံကွၢ်သမံသမိးဘျီန့ၣ် တၢ်ဂ့ၢ်တၢ်ကျိၤတတုၤထီၣ်လၢ ယိၤသုးပှၤတယၢၤထီၣ် ယိၤသုးလၢအဖီၣ်တၢ်လွံၢ်ဂၤန့ၣ် အမံၤအသၣ်နီတထံၣ်ဘၣ်န့ၣ်လီၤ. တဲဝဲဒၣ်ကကါန့ၣ် ဒီးတၢ်ဂ့ၢ်န့ၣ် မၤဘၣ်သးဒ်သိးဒီး ယိၤသုးလၢအမၤဒၢၣ်မၤသံတၢ်သ့ၣ်တဖၣ်န့ၣ် တပၣ်ဃုာ်ပၣ်ဂီၢ်တၢ်နီတမံၤဘၣ်န့ၣ်လီၤ. ပှၤလၢအပၣ်ဃုာ်ပၣ်ဂီၢ်န့ၣ် မ့ၢ်ဝဲဒၣ်ဆီရီဘီလၢအတၢ်ဝံအၢတဂၤ လၢပှၤလဲၤပဲထီၣ်ဝဲဒၣ်အတၢ်ကမၣ်လၢအခိၣ်န့ၣ်လီၤ. တၢ်တခါအံၤတၢ်လီၤပျံၤဒိၣ်မး နတမၤသံတၢ်ဘၣ် နကဲထီၣ်ပှၤမၤသံတၢ် တၢ်တခါန့ၣ် ယနီၣ်ဘၣ်လၢညါဘံလံၣ်လၢအဝံသးစူၤ ဘံလံၣ်ဘၣ် အဝဲဒၣ် အအိၣ်တဂၤလၢ ราชบุรี ယလီၤ. နီၢ်ပှၤတဂၤသနာ်က့ အဝဲဒၣ်တူၢ်ဝဲဒၣ်တၢ်ကမၣ်န့ၣ် လၢခံဘျီန့ၣ်ဒီးပှၤဖိသၣ်အမိၢ်အပၢ်န့ၣ် အဝဲဒၣ် လဲၤအုၣ်ကီၤကဒါက့ၤတၢ်လၢအဂီၢ်အဃိသတးဒီးန့ၣ်ဒီး အဝဲထူၣ်ဖျဲးထီၣ်ကွံာ်ဝဲဒၣ် တၢ်တဝီ ဝံသးစူၤနၤပှၤတဂၤန့ၣ် မ့ၢ်မံၤကလဲၣ်နၤ တမ့ၢ်ဘံလံၣ်ဘၣ်ခီ ယတိၢ်တန့ၢ်လၢၤဘၣ်. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဒ်န့ၣ် အဃိသတးဒီးန့ၣ် အံၤတဂၤသနာ်က့ တဘၣ်ဃူဘၣ်ဃးတၢ်နီတမံၤဘၣ် ယဆိကမိၣ်သး မ့ၢ်ပှၤလဲၤဟံးန့ၢ်တၢ်မူးတၢ်ရၢ်ဖဲလဲၣ်တခါလဲၣ်သ့ၣ်ညါဘၣ်. ဘၣ်ဆၣ်နာ်က့တၢ်ကစီၣ်ဒုးတကွဲးဝဲဒၣ်လၢ ဘၣ်တၢ်ဖီၣ်အီၤလၢအဝဲမၤသံအီၤကိကိဘၣ်. တဲဝဲဒၣ်လၢတၢ်ဖီၣ်အီၤလၢအဝဲမၤသံတၢ်လီၤ. အဃိသတးဒီးပှၤစံၣ်ညီၣ်အီၤ ဒီးတၢ်န့ၣ်ပှၤ ပလဲၤဘျးဃုာ်ဝဲဒၣ် ဒီးအီၤကိကိအတၢ်ဂ့ၢ်ဒၣ်အခီပညီ ကဲထီၣ်က့ၤဝဲဒၣ်ပှၤမၤသံအီၤကိကိန့ၣ်သုန့ၣ် ကကန့ၣ်န့ၣ် အဃိသတးဒီးန့ၣ် တၢ်ကရၢကရိ Fortify Rights န့ၣ်ဒီး အဝဲထံၣ်ကၠိဝဲဒၣ်တၢ်ဂ့ၢ်တခါအံၤ တကဲထီၣ်တၢ်ဘၣ် ညံၣ်ဖိဧၢ တဲဝဲဒၣ်. အဃိသတးဒီးန့ၣ်ဒီး ဃ့ထီၣ်ဝဲဒၣ် ယိၤပှၤဘၣ်မူဘၣ်ဒါလၢကဃိထံတၢ်ဂ့ၢ်တၢ်ကျိၤတခါအံၤ မၤအီၤမ့ၢ်လီၤလဲ မၤအီၤမ့ၢ်ကပီၤတစဲးဖိ ဃိထံကွၢ်ယိၤသုးလၢအမၤတၢ်သ့ၣ်တဖၣ်န့ၣ် အဘၣ်ထွဲလိာ်သးဒီးအီၤကိကိအတၢ်သံ ကလဲၣ်ကလဲၣ်န့ၣ်တက့ၢ် တဲဝဲဒၣ်. ဝံၤဘျီန့ၣ်ဒီး Fortify Rights န့ၣ် အဝဲပာ်ဖျါထီၣ်ဝဲတဲဝဲဒၣ်လၢ တၢ်လုၢ်သ့ၣ်ခါပတာ်ဝဲဒၣ်ပှၤခွဲးယာ်ဂ့ၢ်ဝီဒ်အံၤ အမ့ၢ်ဝဲဒၣ် ဝံသးစူၤ မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် ပှၤခွဲးယာ်ဂ့ၢ်ဝီလၢအအၢအသီကတၢၢ် ဒီးမ့ၢ်စ့ၢ်ကီးဝဲဒၣ်တၢ်လုၢ်သ့ၣ်ခါပတာ်ဝဲဒၣ်ဟီၣ်ခိၣ် ဒီဖျၢၣ် အတၢ်သိၣ်တၢ်သီ တဲဝဲဒၣ် ဘၣ်ဃးဒီးကိးဝဲဒၣ် ICCPR ဝံၤဘျီန့ၣ်ဒီး ဘၣ်ဃးဒီး CAT တၢ်လၢ CAT န့ၣ် ကဲဝဲဒၣ် တၢ်ထီဒါ ပှၤကညီသ့ၣ်တဖၣ် အတၢ်သိၣ်တၢ်သီန့ၣ်လီၤ. ဝံသးစူၤ တမ့ၢ်တၢ်ထီဒါဘၣ် တၢ်မၤဆါ ပှၤကညီသ့ၣ်တဖၣ် အဝဲဒၣ် အတၢ်သိၣ်တၢ်သီန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်လၢ Fortify Rights အဝဲဟဲပာ်ဖျါထီၣ်ဝဲဒၣ်ကကန့ၣ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် အဝံသးစူၤမ့ၢ်ကီး ယတဲပှၤလၢ ရၣ်ဘိရံၤမ့ၢ်လၢကၠီဘံၣ် ကၠီဘံၣ် ပှၤတဂၤန့ၣ် လၢညါပှၤတဲအမၤသံ ပှၤကၠိဖိခးပှၤကၠိဖိဒီးကါ ဘၣ်ဆၣ်နာ်က့လၢခံဘျီန့ၣ်ဒီး အဝဲဒၣ်ခီဖျိလၢဘၣ်တၢ်ဆီၣ်သနံးအီၤအဃိန့ၣ်ဒီး အဝဲဘၣ်အၢၣ်လီၤဝဲဒၣ်လၢအမၤသံတၢ်လၢခံဘျီန့ၣ် ပှၤကၠိဖိမိၢ်ပၢ်သ့ၣ်ညါဝဲတမ့ၢ်အဝဲကၠီဘံၣ်အတၢ်မၤဘၣ်. အဃိသတးဒီးန့ၣ် လၢခံဘျီပှၤကၠိဖိမိၢ်ပၢ်လဲၤအုၣ်က့ၤသးဝံၤဘျီန့ၣ်ဒီး ကၠီဘံၣ်ထူၣ်ဖျဲးထီၣ်က့ၤဝဲဒၣ်န့ၣ်လီၤ. ကဲ ဟဲက့ၤကဒါက့ၤလၢတၢ်ကစီၣ် တဲဝဲဒၣ် ဒူၣ်ဖိထၢဖိ ဖဲအီၤကိကိသံဝံၤဘျီန့ၣ်ဒီး တဲဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ် အသးတမုာ်ဘၣ် လၢအဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်အတၢ်ဖံးတၢ်မၤကကအံၤန့ၣ် အဃိသတးဒီးန့ၣ် အဝဲဃ့ထီၣ်ဝဲဒၣ် တၢ်မ့ၢ်တၢ်တီ လၢပှၤသံတဂၤန့ၣ်အဂီၢ် တဲဝဲဒၣ် နီၢ်တခါဒံးက့ၤ အဝဲအီၤကိကိအဒူၣ်ဖိထၢဖိန့ၣ် အုၣ်သးတဲဝဲဒၣ်အီၤကိကိ တမ့ၢ်ပှၤလၢအအၢအသီဘၣ် အယၤစွ့ၤ အသကဲးပဝးလၢအပူၤကွံာ်န့ၣ် တမ့ၢ်ပှၤလၢအမၤကမၣ်တၢ်သိၣ်တၢ်သီဘၣ်, ဒီးတမ့ၢ်ပှၤတဂၤစ့ၢ်ကီးလၢ မၤဘံဘူ ဘၣ်ဂံာ်ဂူာ်လိာ်သးဒီးယိၤသုးနီတခဲနီတခီၣ်ဘၣ်. အဃိသတးဒီးအတၢ်သံဝဲအံၤန့ၣ် မ့ၢ်ဝဲဒၣ် ပှၤဘၣ်မူဘၣ်ဒါ သူတၢ်စိတၢ်ကမီၤဒိၣ်တလၢအါတလၢန့ၣ်လီၤ. တလီၤဆီဒီးပှၤပျုၢ်တၢ်စိတၢ်ကမီၤဘၣ်. ခီပညီနကဲယိၤသုး အပတီၢ်ဖုဖုၣ်ကိာ်ဖိတဂၤလီၤ. နဆဲးသးတဘၢၣ်သိးဒီးနကဲယိၤကီၢ်ခိၣ် နစံၣ်ညီၣ်သံပှၤကညီသံတၢ်တခါန့ၣ်ဒီးအတဘၣ်လၢၤဘၣ်နီၤ. အဃိသတးဒီးအတၢ်န့ၣ် အဲၣ်ဒိးတဲဝဲဒၣ်ကကန့ၣ်န့ၣ် လၢပှၤဘၣ်မူဘၣ်ဒါဒ်အမ့ၢ်သုးသ့ၣ်တဖၣ် သူတၢ်စိတၢ်ကမီၤဒိၣ်တလၢအါတလၢ တဲဝဲဒၣ်. ဝံၤဘျီန့ၣ် ပှၤခွဲးယာ်ဂ့ၢ်ဝီ ဒီးဒူၣ်ဖိထၢဖိန့ၣ်ဒီး အဝဲဃ့ထီၣ်ဝဲဒၣ် လၢပှၤအိၣ်လီၢ်အိၣ်ကျဲဖဲဖဲန့ၣ်သ့ၣ်တဖၣ်န့ၣ် မ်အသုဝဲသ့ၣ်တဖၣ်ကဒိးန့ၢ်ဘၣ်တၢ်ကဟုကယာ် လၢတၢ်သိၣ်တၢ်သီအဖီလာ် ဘၣ်မနုၤအဃိသတးလဲၣ် တဲဝဲဒၣ် တၢ်ဂ့ၢ်တၢ်ကျိၤဒ်အံၤန့ၣ် လၢထံဆၢကီၢ်ဆၢန့ၣ် ကဲထီၣ်အသးမးမးလီၤ. လၢပှၤဘၣ်မူဘၣ်ဒါသ့ၣ်တဖၣ် သူတၢ်ဆူၣ်မဲာ်ကဲၤမဲာ်ဒီးပှၤလီၢ်ကဝီၤကမျၢၢ်ဖဲန့ၣ်သ့ၣ်တဖၣ်န့ၣ်လီၤ. တၢ်တခါအံၤတၢ်ကီ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် Fortify Rights န့ၣ် အဝဲဃ့ထီၣ်ဝဲဒၣ်လၢယိၤပဒိၣ်ဒ်အမ့ၢ်ဝဲ DSI ဒ်အမ့ၢ်ဝဲဒၣ် ပှၤခွဲးယာ်ဂ့ၢ်ဝီလၢကီၢ်ကၠီၣ်တဲၣ် ကီၢ်ဒီတဘ့ၣ် အပှၤခွဲးယာ်ဂ့ၢ်ဝီ လၢကဃိထံတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မၤအီၤမ့ၢ်လီၤတံၢ် မၤအီၤမ့ၢ်လီၤဆဲး ပာ်ဖျါထီၣ်အီၤ ရှဲရှဲ လၢပှၤအါဒံအါဂၤအမဲာ်ညါ တဲဝဲဒၣ် ဒ်သိးဒီးတၢ်မူးတၢ်ရၤတခါအံၤန့ၣ် ကဖျါရှဲလဲ ကဖျါကပီၤဝဲဒၣ် ဒီးကကဲထီၣ်ဝဲဒၣ် တၢ်နာ်န့ၢ်ဝဲယိၤ အတၢ်ပကတဲဒ်လဲၣ် တၢ်လၢအခီပညီ တၢ်နာ်န့ၢ်ယိၤကအိၣ်အဂီၢ်န့ၣ်မး နကဘၣ်မၤအီၤမ့ၢ်လီၤတံၢ်လီၤဆဲးတစဲးဖိန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲဒၣ်ပာ်ဖျါထီၣ်ကဒီးဝဲဒၣ်ကကါအံၤ တဲဝဲဒၣ်လၢ တဲဝဲဒၣ်လၢမီၢ် အဝဲဒၣ်ကဒုးသ့ၣ်ညါ ပှၤသဝီဖိလၢအိၣ်လၢထံဆၢကီၢ်ဆၢလီၢ်ကဝီၤပူၤသ့ၣ်တဖၣ်န့ၣ် လၢကသ့ၣ်ညါပၢၤလီၤက့ၤ အနီၢ်ကစၢ်ဒၣ်ဝဲ အတၢ်ခွဲးတၢ်ယာ်လၢယိၤသုး ယိၤပၢၤကီၢ်လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်အအိၣ် ဒ်သိးဒီး တၢ်မၤဒၢၣ်မၤလီၤလၢပှၤဘၣ်မူဘၣ်ဒါဒ်အံၤသုတကဲထီၣ်လၢၤတဂ့ၤအဂီၢ်န့ၣ်လီၤ. အခီပညီန့ၣ်ဒီး ဘၣ်ဟ့ၣ်တၢ်သ့ၣ်ညါ လၢပှၤကူဖိပှၤသဝီဖိပှၤ ဖဲန့ၣ်သ့ၣ်တဖၣ်န့ၣ် လၢသုအိၣ်ဒီးသုတၢ်ခွဲးတၢ်ယာ်နီၤ ပှၤကမၤနၢ်စံၣ်နၢ်စိၤသု ပှၤကဖီၣ်သု ပှၤကတီၢ်ပယွဲၢ်သု သုပှၤကမၤဆါကလီသုကန့ၣ်န့ၣ် တသ့ဘၣ်. သုအိၣ်ဒီးသုတၢ်ခွဲးတၢ်ယာ် အဃိသတးဒီးန့ၣ် တဲဝဲဒၣ် ပှၤလၢတၢ်ဖီခိၣ်သ့ၣ်တဖၣ်ကဘၣ်ဟဲဟ့ၣ် ပှၤသဝီဖိသ့ၣ်တဖၣ်လၢတၢ်သိၣ်လိ ဒ်သိးဒီးတၢ်မၤဒၢၣ်မၤလီၤမၤသံကလီပှၤဒ်သုတကဲထီၣ်လၢၤတဂ့ၤန့ၣ်လီၤ. အဃိသတးန့ၣ် တဲဝဲဒၣ် အီၤကိကိအတၢ်သံန့ၣ် ကဲထီၣ်ဝဲဒၣ် ဒုးသ့ၣ်ညါက့ၤဝဲဒၣ်သ့ၣ်တဖၣ်လၢထံဆၢကီၢ်ဆၢ တၢ်ကီတၢ်ခဲ တၢ်လုၢ်သ့ၣ်ခါပတာ်ဝဲဒၣ်ပှၤခွဲးယာ်ဂ့ၢ်ဝီ ပဒိၣ်အပှၤသူတၢ်စိတၢ်ကမီၤလၢတဘၣ်ဘျိးဘၣ်ဒါဘၣ်သ့ၣ်တဖၣ်အံၤ လၢလီၢ်ကဝီၤဖဲန့ၣ်န့ၣ် မ့ၢ်တၢ်လီၢ်လၢအလီၤဘၣ်ယိၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဒိၣ်မးန့ၣ်လီၤ. အခီပညီ ပဒိၣ်အပှၤမၤဒၢၣ်မၤလီၤတၢ်ဒ်အံၤန့ၣ် လၢလီၢ်ကဝီၤပူၤဖဲန့ၣ်န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. အခီပညီန့ၣ်ဒီး ကဲထီၣ်သးဒ်အံၤလၢညါကွ့ကွ့လံ ကကန့ၣ်ဧါသၢ အဃိသတးဒီးန့ၣ် တဲဝဲဒၣ်တၢ်ဂ့ၢ်ဒ်န့ၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်အသး ဒီးလၢအကတၢၢ်န့ၣ် Fortify Rights ပာ်ဖျါထီၣ်ဝဲဒၣ်ကကအံၤ လၢယိၤကျိာ်တဲဝဲဒၣ် การสอบสวนอย่างโปร่งใส และยืนยันความยุติธรรม จะเป็นก้าวสำคัญในการปกป้องสิทธิของผู้ที่อ่อนแอ และป้องกันไม่ให้เกิดเหตุการณ์นี้ขึ้นในอนาคตอีก တဲဝဲဒၣ် တၢ်ဃိထံလၢအမ့ၢ်အတီလၢရှဲရှဲကိာ်ဖိန့ၣ် တဲဝဲဒၣ် ကမ့ၢ်တၢ်တခါလၢဒုး ပကတဲဒ်လဲၣ်ဃီလဲၣ် ဒုးကဟုကယာ်က့ၤ ပှၤလၢအဂံၢ်စၢ်ဘါစၢ်သ့ၣ်တဖၣ် ဒ်သိးဒီးပှၤလၢအဂံၢ်စၢ်သ့ၣ်တဖၣ်န့ၣ် ဒ်အမ့ၢ်ပှၤသဝီဖိလၢတသ့ၣ်ညါတၢ်သိၣ်တၢ်သီဘၣ်သ့ၣ်တဖၣ်န့ၣ် သုတဘၣ်ထံၣ်ဘၣ်သဂၢၢ်ဒီးတၢ်လီၤပျံၤလီၤဖုးဒ်အံၤလၢၤတဂ့ၤခါဆူညါန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီးလၢ အဝဲဒၣ် มติชน สุดสัปดาห์ န့ၣ်ဒီး အဝဲကွဲးဃာ်ဝဲဒၣ် လီၤဆီန့ၢ်တၢ်ကစီၣ်လၢယတဲပၠးဂုာ်တံၤသကိး ဖဲမုၢ်ဃ့ၢ်လီၤတစဲးဖိ အဃိသတးဒီးန့ၣ်ဒီး ကနၣ်ဒီးသုတယာ်ပၠးကွၢ် တၢ်ဒ်အံၤသ့ၣ်တဖၣ်န့ၣ် မ့ၢ်ကဲထီၣ်ဘၣ်ပှၤအသးခါဆူညါကွ့ကွ့ ယဆိကမိၣ်သးမ့ၢ်တၢ်လၢအလီၤဘၣ်ယိၣ်ဒိၣ်မးနီၤ အဝဲမ်တၢ်ဂ့ၢ်တၢ်ကျိၤဒ်အံၤ သုတကဲထီၣ်လၢၤတဂ့ၤ အဃိသတးဒီးပကဘၣ်သ့ၣ်ညါပၢၤလီၤက့ၤ ပတၢ်ခွဲးတၢ်ယာ်ဒၣ်ပဝဲန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.